ပှၤဒီပုၢ်ဒီဝဲၢ်သ့ၣ် အဝဲ ကမၣ်လီၤကွံာ်တၢ်တခါလၢ အဝဲဒၣ် လၢ Lazada အကဲဝဲဒၣ်တၢ်မၤသူခိၣ်ဆူၣ်ခၣ်ဆူၣ်မး ဒီးပှၤထီၣ်လံ ကမၤသးခိၣ်ဆူၣ်ခၣ်ဆူၣ်ဝါထီၣ်လံ အမၤသးဒၢယဲမး ကဲ ယကဒုးကွၢ် ယကဒုးကွၢ်ကကွၢ်သုလၢယဖုခၣ်ဆူၣ်ဝံၤဒံး ကွၢ်ကွၢ် ကိးနံၤန့ၣ်နီၢ်ကဲဘၣ် သူဝဲဒၣ်ဒ်န့ၣ် မ့ၢ်တၢ်ဂ့ၤဧါဒီး ကွၢ် သူဝဲဒၣ်ဒီး လီၤတံၢ်ဧါ အိၣ်လၢခိၣ်သူခါန့ၣ် မၤတဘူၣ်ဒံးဘၣ် ယမ့ၢ်မၤလၢခဲကီးဒီး မ့ၢ်တၢ်ဂ့ၤဘၣ် တၢ်တမ့ၢ်တၢ်ဂ့ၤနီတစဲးဘၣ် သူထီၣ်ဝဲဒ်န့ၣ် ကျီဝဲသ့ၣ်ညါပှၤတဂၤ ကဲထီၣ်ဘၣ် အဝဲန့ၣ်တဘၣ်သးဒီး နကစၢ်မၤသူ အဝဲဒၣ် နခိၣ်သၣ်ခံဆူၣ်လၢ အဝဲ ဒ်လၢဘၣ်ဘျီ နကစၢ်မၤသူခိၣ်သၣ်ခံဆူၣ်ဘျီ နသ့ၣ်ကီးတကၠီဘၣ် ကွၢ်ကွၢ်အံၤသၢအံၤ မ့ၢ်လၢခိၣ်သၣ်ခံဆူၣ်ဝါဒီး ခဲကီးမး ယကစးမဲာ်ကွၢ် ယစးတဘူၣ်ဒံးဘၣ် ခဲကီးဝဲကဖးထီလီၤမၤဆိလၢခၣ်ဆူၣ် ဝါယစဲးသံဝဲဒၣ်လၢခါ အဝဲနမၤသူလၢယလဲၤဝါလီၤနၢ်ဆီပူၤ ကီးလၢသူကွၢ်နၤတဘျုးဂၤဝဲ တၢ်တရူးအတၢ်မၤ တၢ်လၢတရူးဒၣ်ဟးတ့ကဲးတ့ကၠီၤတၢ်မုာ်မးအံၤ ကွၢ် နဖူလၢကၢ်ဘျီနလဲၤလီၤမ့ၢ်ဆီပူၤအီၤပှၤတဂၤ တၢ်ပှၤသူဒီးတၢ်တလီၤဂာ်အီၤလၢယဲနီၤနီၤယဲ ဒ်သိးဝဲဒၣ်ဒီးယတဲနၤန့ၣ် ဒ်သိးဒီးယတဲဂုာ်တံၤသကိးန့ၣ် နဖူထီၣ်လီၤဝဲ အသူဝဲဒ်သိးဒီး ပှၤဖူသူပှၤကစၢ် ခိၣ်သၣ်ခံဆူၣ် အဝဲ အတကၠီပှၤသ့ဖျၢၣ်ဝဲဒၣ်တကၠီဘၣ်ဒူၣ်န့ၣ် ကွၢ်အံၤဒီးအံၤ ကျီဝဲသ့ဧါ ယဒိၣ်တၢ်ဂ့ၤယၤသရၣ်မုၣ် ဟါ ယဂ့ၤကတၢၢ်လီၤ တဲမ့ၢ်မ့ၢ်နီၤ မၢန့ၢ်ဆူၣ်အံၤသရၣ်မုၣ် အနီၢ်ကီၢ်န့ၣ်ဒုး အဝဲ တဘျီဂီၢ်ဒုးကဲထီၣ်က့ၤ ဟ့ၣ်တမံၤလၢခါဝဲ တဘျီဂီၢ်ကဲထီၣ်က့ၤ ပယီၤတဲဝဲတခးသိဒူၣ်န့ၣ် မ့ၢ်အိၣ်တုၤလဲၣ်တအိၣ်တုၤလဲၣ်သ့ၣ်ညါဘၣ် နမ့ၢ်တခဲပှၤဂၤဘၣ်မး အခီပညီန့ၣ် သူပာ်သူပံၤတၢ်ဝဲဟးနာ်က့ၤတကးဘၣ် ကန့ၣ်ခါဒီး ယဆိကမိၣ်ဘၣ်တၢ်နီတမံၤဘၣ် အမ့ၢ်တၢ်ဒုး ယကနၣ်အီၤတၢ်တခါဒုးပ့ၢ်ဘၣ် နဖူထီၣ်ဘျီနဟးတဘူၣ်ဘၣ် ဒီးအမၤဝဲအံၤတၢ်တခါယၤ ဒ်သိးနသံကနၣ်အံၤတၢ်တခါနကွၢ်အံၤ ပှၤဆိၣ်တ့ကလၤအံၤ ဘၣ်နခိၣ်ဘ့ၣ်နခိၣ်ဘ့ၣ်ဘျုးဝဲလၢအံၤတၢ်တခါအံၤ ဆိၣ်နၤမ့ၢ်ကကပုာ်လုာ်ဖိဧါဒီး နကွၢ်အံၤ စုသူနီၢ်ဆိန့ၣ်အံၤ ကဲထီၣ်ဝဲသ့ဧါ တၢ်အိၣ်ဒၣ်မၤပျီၣ်လီၤသးလီၤ တၢ်လၢက့ခီလၢယမၢလီၤခံဒၢ တဒၢ 55 ဘးန့ၣ် တဒၢ 55 ဘး ခံဒၢလၢတပီၢ်လၢဆံ ယကနၣ်ဃီတၢ်တခါတဘၣ်လၢကကဲထီၣ်ကးတၢ်ကလီၤ ကွၢ်အံၤ မ့ၢ်လၢ ဖူထီၣ်ဘျီဒိလီၤတၢ်ဂီၤမူခီၣ်ခီၣ် ဒိလီၤတၢ်ကစီၣ်န့ၣ်ဒုးသ့မး မ့မ့ၢ်လၢနမ့ၢ်ဘၣ်ဟးလၢ ဝ့ၢ်ပူၤနဟးဘူၣ်ဝဲလဲၣ်ပှၤတဂၤအံၤ ဒီးလီၤဂာ်ဘၣ်ယၤလၢ နသ့ဃၢၤအကၠီလီၤအံၤ အခီပညီကဲဝဲဒၣ် ကလဲၣ်ခီလဲၣ် ပှၤသူအိၣ်ဝဲတဘျီဂီၢ်လီၤမး တဘျီဂီၢ်လီၤ အဝဲ နသ့ဃၢၤဘျီကၠီလီၤကန့ၣ်မး OK ယၤဒီး ပျးဂုၤဒီပုၢ်ဒီ တဲလီၤ တဲလီၤ